တနံၤညါအံၤ ယကတဲပၠးသုထံဂ့ၢ်ကီၢ်ဂ့ၢ် တစဲးဖိ, ဟီၣ်ခိၣ်ချၢဒီဘ့ၣ်န့ၣ် ထံကီၢ်န့ၣ် လီၤဆီဒၣ်လၢ democracy ထံကီၢ်န့ၣ် အသူၣ်ထီၣ်ဝဲထံကီၢ်တၢ်ဘျၢသဲစးခိၣ်သ့ၣ်နၤမၤသးယါအံၤ နာ်က့န့ၣ် ယကတဲဆိလၢ democracy လီၤ. ယကတဲဆိ democracy ဂ့ၢ်, ယတဲလၢသုးဂ့ၢ်, ယတဲလၢ မီၤစိရိၤ dictatorship စီၤပၤ, ယတဲဃာ် democracy တၢ်ဂ့ၢ်လီၤ. လီၤဆီလၢ democracy ထံကီၢ်သ့ၣ်တဖၣ်န့ၣ် အဝဲသူၣ်ထီၣ်ဝဲဒၣ် ထံကီၢ်တၢ်ဘျၢသဲစးခိၣ်သ့ၣ်န့ၣ် သူၣ်ထီၣ်ဝဲယါ အ structure မး အဝဲအက့ၢ်အဂီၤယါမးနီၤ. အဃိန့ၣ်ဒီး လၢတၢ်သူၣ်ထီၣ်ဝဲအဖီခိၣ်န့ၣ် ပမ့ၢ်ကွၢ်က့ၤန့ၣ် ပမ့ၢ်နီၤဖးန့ၣ် တၢ်ဝဲဒၣ် သၢခါဘ့ၣ် ပှၤလၢအရ့ဒိၣ်န့ၣ်အိၣ်ဝဲဒၣ် စံၣ်ညီၣ်ကွီၢ်, ပဒိၣ်, ပှၤပှၢ်, ပှၤသၢဒူၣ်အံၤ ပှၤရ့ဒိၣ်, အဒိ ပပှၢ်ဟီန့ၣ် ပတဲမးလၢကဲကမျၢၢ်ခၢၣ်စး, ပဒိၣ်မၤမ့ၢ်တဘၣ်ဟီန့ၣ် ကပှၢ်ဘၣ်တဲန့ၣ်, ပဒိၣ်အီၤဒ်န့ၣ် အဝဲဟီန့ၣ် အမူဒါအိၣ်လၢအကပၢထံပၢကီၢ်ယဲန့ၣ် ကမၤကၢ်န့ၣ် ကအီၣ်ကၢ်န့ၣ်မ့ၢ်ဧါ, မ့ၢ်စံၣ်ညီၣ်ကွီၢ်ဟီဒ်န့ၣ် အဝဲဘၣ်ကွၢ်ဝဲဒၣ် တၢ်ဂ့ၢ်တၢ်ကျိၤမ့ၢ်တီၣ်ဖျါန့ၣ် ပဒိၣ်တဂၤအံၤမၤတဘၣ်တဘၣ် စံၣ်ညီၣ်ကွီၢ်ကဘၣ်ဆၢတဲာ်, မ့ၢ်လီၤဘၣ်ဖှီၣ်ဒီးဘၣ်ဖှီၣ်, မ့ၢ်လီၤဘၣ်လၢလၢဆိပူၤဒီးပၢလၢဆိပူၤ, ခီမီန့ၣ် စံၣ်ညီၣ်ကွီၢ်န့ၣ် အမူဒါယဲမး တမ့ၢ်ထဲလၢပဒိၣ်ဘၣ်. အဃိန့ၣ် စံၣ်ညီၣ်ကွီၢ်ဟီဒ်န့ၣ် တမ့ၢ်ကွၢ်က့ၤန့ၣ် စံၣ်ညီၣ်ကွီၢ်န့ၣ် စံၣ်ညီၣ်ကွီၢ်ဟီဒ်န့ၣ် ဟဲလီၤဝဲဒၣ် ဟဲလီၤဝဲဒၣ်ခံခါ စံၣ်ညီၣ်ကွီၢ်န့ၣ် ဟဲဒီးဝဲဒၣ်လၢစံၣ်ညီၣ်ကွီၢ်လၢ စံၣ်ညီၣ်ကွီၢ်လၢ ပှၤမၤထံရူၢ်ကီၢ်သဲးဝဲပၢတၢ်ပြးတၢ်မနုၤန့ၣ်တခါ, ဘျီစံၣ်ညီၣ်ကွီၢ်လၢကမျၢၢ်ဂီၢ်န့ၣ်တခါ ကမျၢၢ်ပှၤမုၢ်ဆ့ၣ်မုၢ်ဂီၤ ပှၤကိးဂၤဒဲးအဂီၢ်မးနီၤ, အဝဲန့ၣ်စံၣ်ညီၣ်ကွီၢ်တခါ အဃိန့ၣ်ဒီး တၢ်သံကွၢ်အဝဲဒၣ်အဒိ ပဒိၣ်တဖုလၢမၤမ့ၢ်တဘၣ်ဘၣ်ဒီး တၢ်မ့ၢ်အဒိ တၢ်ပဒိၣ်တဖုထီ ပှၤတီၣ်ထီၣ်လၢစံၣ်ညီၣ်ကွီၢ်အိၣ်, တီၣ်လၢစံၣ်ညီၣ်ကွီၢ်အိၣ်, ဖးဒိၣ်စံၣ်ညီၣ်ကွီၢ်ပှၤဒိၣ်ဟဲက့ၤဆှၢလီၤဝဲဒၣ်လၢ ထံကီၢ်တၢ်ဘျၢသဲစးခိၣ်သ့ၣ် မ့ၢ်ဆၢတဲာ်ဝဲဒၣ်လၢ ကီၢ်ခိၣ်တဂၤအံၤမၤတဘၣ်ဘၣ်လီၤန့ၣ်, အဝဲန့ၣ် ပှၤတဖှဲးန့ၣ် ပှၤတဖှဲးန့ၣ် ပျိးလၢကၠီၣ်လီၤ, ဘၣ်ဃးလၢကီၢ် ပှၤကိးမးလၢပဒိၣ်တဖုလၢထီၣ်ဝဲန့ၣ် ပျိးလီၤ. နာ်က့န့ၣ် လၢပဒိၣ်တဖုလီၢ်န့ၣ် အပျိးစံးယါန့ၣ် ကီၢ်ခိၣ်တၢ ကီၢ်ခိၣ်ခံ ဘၣ်ဃးလၢဝဲၤကျိၤခိၣ်ရၢၢ်န့ၣ် ဖျိးလၢကၠီၣ်လီၤ. ဒီး ခီဖျိလၢအဖျိးလၢအဃိန့ၣ်ဒီး ခီဖျိလၢတအိၣ်လၢၤဘၣ်အဃိန့ၣ်ဒီး ပှၤဘၣ်တီၣ်ထီၣ်ဝဲဒၣ်ကီၢ်ခိၣ်ပတြီၤ ထံကီၢ်တနီၤန့ၣ် ကဲဝဲကီၢ်ခိၣ်ပတြီၤ, ကီၢ်ခိၣ်ပတြီၤထီၣ် ဘျီဒီးအိၣ်ဒီးကီၢ်ခိၣ်ခံပတြီၤယ့ၣ်, ဒ်သိးပဒိၣ်လီၤ နာ်က့ကဲပဒိၣ်ပတြီၤမးအဃိန့ၣ်ဒီး ပှၤလၢအမူဒါလီၤတံၢ်လီၤဆဲးရၢၢ်န့ၣ် ခီမီလၢဝဲၤကျိၤတဘိတဘိခိၣ်ရၢၢ်န့ၣ် တၢ်ကပာ်ထီၣ်က့ၤဝဲလၢအသီ, တၢ်ကပာ်ထီၣ်ဝဲလၢအသီ, ဒီး ဖီၣ်ပတြီၤတၢ်လီၤ. ဒီးဖဲဖီၣ်ပတြီၤတၢ်အခါန့ၣ် လၢအကမၤဝဲတၢ်မတၤမနုၤ မၤတၢ်ဆီတလဲတန့ၢ်ဘၣ်. အိၣ်ဒၣ်တၢ်လၢကဘၣ်ပၢဝဲထံကီၢ်ဒ်သိးလၢတၢ်ခဲလၢာ်ကဘၣ်ဂီၢ်ဘၣ်စးလီၤ လၢကမၤတၢ်ဆီတလဲကဒုးအိၣ်တၢ်တၢ်သိၣ်တၢ်သီ ကဒုးမၤမၤတန့ၢ်နီတမံၤဘၣ်. အိၣ်ဒၣ်ပၢပတြီၤမၤပတြီၤလဲၤယါန့ၣ်လီၤ. အဝဲန့ၣ် ကဲဝဲဒၣ်ထံကီၢ်ကိးဘ့ၣ်ဒဲးန့ၣ်မၤဝဲ. အဃိန့ၣ်ဒီး အဝဲန့ၣ်လီၤဆီဒၣ်တၢ်သ့ၣ်တဖၣ်န့ၣ်, အဃိန့ၣ်ဒီးထံကီၢ်ကိးဘ့ၣ်ဒဲးန့ၣ် လီၤဆီလၢ democracy ထံကီၢ်န့ၣ် အိၣ်ဝဲဒၣ်ဒီး တၢ်ဃုထၢကမံးတံာ်, တၢ်ဃုထၢမံးတံာ်န့ၣ်အိၣ်, တၢ်ဃုမံးတံာ်န့ၣ် အိၣ်ဝဲဒၣ်စးလၢထံကီၢ်ပတီၢ်, လီၤဝဲလၢကီၢ်ရ့ၣ် ကီၢ်ဆၣ် ကရူၢ် လီၤတုၤလၢကရူၢ်တုၤလၢသဝီန့ၣ် တၢ်ဃုထၢကမံးတံာ်န့ၣ် အိၣ်လီၤဆီအံၤလီၤ. ပှၤတဒူၣ်အံၤ အတအိၣ်ဝဲဒၣ်လၢပဒိၣ်အတၢ်ပၢတၢ်ပြးအဖီလာ် အတအိၣ်ဝဲလၢပဒိၣ်တၢ်ပၢတၢ်ဖီလာ် မ့ၢ်ဘျီဒီး စံၣ်ညီၣ်ကွီၢ်နာ်က့န့ၣ် အတအိၣ်လၢပဒိၣ်တၢ်ပၢတၢ်ပြးအဖီလာ်ဘၣ် ကဲဝဲဒၣ် လီၤဆီအံၤလီၤ ဝဲတဖုလီၤဆီ အဃိန့ၣ် တၢ်သံကွၢ်အိၣ်ဒီး မ့မ့ၢ်လၢပဒိၣ်အီၤဒုးပသ့ၣ်ညါမး ပဒိၣ်အီၤဒုးန့ၣ် ပဒိၣ်ပပှၢ်အီၤဒုး အဝဲဘၣ်ဟဲတတြဲၤ, ပဒိၣ်တပှၢ်အီၤဒုးဟဲတတြဲၤယါလဲၣ်န့ၣ် ခီမီမၤတၢ်ဃုထၢ ကၢ် democracy ခီန့ၣ် မၤတၢ်ဃုထၢ, ပှၤလၢအနၢၤအါတဒူၣ်န့ၣ် ကဲထီၣ်ဘၣ်ပဒိၣ်, ပှၤလၢအနၢၤစှၤတဒူၣ်န့ၣ် ကဲထီၣ်ဝဲဒၣ်ပပှၢ်, လဲၤသးန့ၣ်မးတၢ်န့ၣ် လဲၤန့ၣ် ခီမီကဲပဒိၣ်ပပှၢ်လီၤ. ကဲမ့ၢ်ယဲန့ၣ်အီၤဒုးဒီး ကဲပှၤလၢစံၣ်ညီၣ်ကွီၢ်ဒူၣ်အီၤဒုး အဟဲဖဲလဲၣ်. အဃိန့ၣ် ထံကီၢ်တနီၤ ကွဲးဝဲဒၣ်သိၣ်တၢ်သီန့ၣ် စံၣ်ညီၣ်ကွီၢ်န့ၣ် ဃုထၢထီၣ်ဝဲဒၣ် အဒိစံၣ်ညီၣ်ကွီၢ်ခိၣ်ကျၢၢ်န့ၣ် မ့မ့ၢ်အဂၤ ဃိးဂၤဒီးဃိးဂၤ မ့ၢ်ခွံဂၤဒီးခွံဂၤ မ့ၢ်ဧါ မၤယါန့ၣ် မ့ၢ်လီၤဒီးစံၣ်ညီၣ်ကွီၢ်လၢအဆၢတဲာ်ယါန့ၣ် အိၣ်ပှဲၤဂၤပှဲၤဂၤ ဃုထၢထီၣ်မၤဝဲန့ၣ် တၢ်ဃုထၢတၢ်သံကွၢ်တၢ်ဃုထၢယါလဲၣ်. တနီၤနီၤဃုထၢထီၣ်ဝဲဒၣ်လၢကိးဝဲဒၣ်လၢထံကီၢ်ဒီတဘ့ၣ်တၢ်ဃုထၢဖီခိၣ်, အန့ၣ်ထံကီၢ်ဒီဘ့ၣ်တၢ်ဃုထၢဖီခိၣ်ဒီးပှၤဃုထၢထီၣ်ပှဲၤပှဲၤဂၤ မၤလၢတၢ်ဖး, နတနီၤနီၤထံကီၢ်တနီၤန့ၣ် ကီၢ်ခိၣ်ပာ်ထီၣ်ဝဲဒၣ်, ပှၤလၢထီၣ်ကီၢ်ခိၣ်တဂၤန့ၣ် ပှၤဟ့ၣ်အီၤတၢ်စိတၢ်ကမီၤလၢ နကဆီတလဲဝဲဒၣ်စံၣ်ညီၣ်ကွီၢ်န့ၣ် ကသ့ပှဲၤဂၤပှဲၤဂၤအိၣ်မးယါန့ၣ် ခီမီဘၣ်သ့ၣ်နထီၣ်ကီၢ်ခိၣ်တဝီညါန့ၣ် ဆီတလဲဝဲစံၣ်ညီၣ်ကွီၢ်သ့ခံဂၤ, အခီမီဒီးထံကီၢ်တနီၤန့ၣ် စံၣ်ညီၣ်ကွီၢ်ဟီဒုန့ၣ် အထီယကတဲဝဲဃးလၢစံၣ်ညီၣ်ကွီၢ်တက့ၢ် စံၣ်ညီၣ်ကွီၢ်ဟီဒုန့ၣ် ထံကီၢ်တနီၤဟီဒုန့ၣ် တဒ်သိးဘၣ် ကိးတဘ့ၣ်တဘ့ၣ်တၢ်သိၣ်တၢ်သီ အတၢ်ဘျၢသဲစးခိၣ် ထံကီၢ်တနီၤန့ၣ် စံၣ်ညီၣ်ကွီၢ်တဂၤ ကဲစံၣ်ညီၣ်ကွီၢ်တုၤလၢသံတစု အဝဲဒ်သိးကီၢ်အမဲရကၤန့ၣ် အဘျီ အဝဲကီၢ်ဝဲထံကီၢ်စံၣ်ညီၣ်ကွီၢ်ဖးဒိၣ်ထီၣ်န့ၣ် ကဲကီၢ်ခိၣ်န့ၢ်တုၤလၢတစိၤသးလီၤနၤတၢ်န့ၣ် ပာ်လီၤဝဲကဲတုၤလၢန့ၢ်သံတစုလီၤ. ခဲလၢာ်ကၠီပျီန့ၣ် မ့ၢ်တၢ်အိၣ်နွံဂၤဂၤ တနီၣ်ဘၣ်လီၤတံၢ်ဘၣ်. အဝဲန့ၣ် အပိၢ်စၢ်လဲၣ်နီၤ မနုၤထံကီၢ်တနီၤတပာ်ပနီၣ်ဝဲပှၤတဂၤန့ၣ် ပ ပှၤတဂၤန့ၣ် ကဲဝဲဒၣ်ထံကီၢ်ဒီတဘ့ၣ် အဝဲ အစံၣ်ညီၣ်ကွီၢ်ဘျီၣ်ဒိၣ်စံၣ်ညီၣ်ကွီၢ်သ့ မ့မ့ၢ် 5 နံၣ် 5 နံၣ် မ့ၢ် 6 နံၣ် 6 နံၣ် မ့ၢ် 7 နံၣ် 7 နံၣ် မ့ၢ်နံၣ် 10 နံၣ် 10 အဝဲပာ်ပနီၣ်အံၤန့ၣ်အိၣ်မး. ခီမီစံၣ်ညီၣ်ကွီၢ်န့ၣ် အါတက့ၢ်လၢတၢ်ပာ်ပနီၣ်အံၤလီၤမး ခီမီတၢ်ဃုထၢထီၣ် တၢ်ဃုထၢထီၣ်ဝံၤလီၤဒီး တၢ်ပာ်ပနီၣ် နမၤန့ၢ်ပှဲၤနံၣ်ပှဲၤန့ၣ်ဝံၤလီၤဒီး နဘၣ်အိၣ်ဘှံးယၤန့ၣ် အဝဲန့ၣ် တဘျီတခီၣ်ဒီး ဒုးအိၣ်ဘှံးဝဲပှဲၤနံၣ်ပှဲၤနံၣ် နအိၣ်ဘှံးပှဲၤနံၣ်ဝဲနက့ၤမၤကဒါသ့ယၤန့ၣ် ခီမီစံၣ်ညီၣ်ကွီၢ်န့ၣ် တမ့ၢ်လၢ နအဲၣ်ဒိးမၤတၢ်နကဲတၢ်ဘၣ် ခီမီတၢ်အါတက့ၢ်လၢပှၤဃုထၢထီၣ်နၤ တၢ်ဃုထၢန့ၣ် ကဘၣ်ဒၣ်လၢတဘျီတခီၣ်န့ၣ် တဘျီတခီၣ်န့ၣ် စံၣ်ညီၣ်ကွီၢ်န့ၣ် ဟဲဝဲဒၣ်လၢ ဟဲတၢ်ဃုထၢထီၣ်လၢဘျီၣ်ဒိၣ်ပူၤ လၢဘျီၣ်ဒိၣ်ပူၤ ဘျီၣ်ဒိၣ်ခံခါအံၤဃုထၢထီၣ်ဝဲစံၣ်ညီၣ်ကွီၢ် တဘျီတခီၣ်ဒီးကီၢ်ခိၣ်လီၤ ထဲကီၢ်ခိၣ် ကီၢ်ခိၣ်ပဒိၣ်လီၤဃုထၢထီၣ်ဝဲအိၣ်ယံၤမးအဝဲန့ၣ် ဒီးသးလၢထံကီၢ်တဘ့ၣ်ဘ့ၣ် တၢ်ဘျၢသဲစးခိၣ်သ့ၣ်မး တဒ်သိးဘၣ် တဲပၠးသုတသ့ဘၣ် မ့ၢ်ယဲသိးလၢယိၤကီၢ်ဒုန့ၣ် ယိၤကီၢ်ဒုန့ၣ် ခဲကဲအီၤဒုန့ၣ် အဝဲအဘျီၣ်ဒိၣ်အထံကီၢ်စံၣ်ညီၣ်ကွီၢ်ဒုန့ၣ် ဟဲပာ်စၢၤလၢဘျီၣ်ဒိၣ်တနီၤဒီး ဟဲပာ်စၢၤလၢသုးပာ်ထီၣ်တနီၤန့ၣ် အဃိန့ၣ် မ့မ့ၢ်သိးလၢကီၢ်အမဲရကၤန့ၣ် စံၣ်ညီၣ်ကွီၢ်ခိၣ်ကျၢၢ်ဖးဒိၣ်ထီၣ်န့ၣ် ကီၢ်ခိၣ်ပာ်ထီၣ်အါတက့ၢ် လဲၤယါန့ၣ်မးနီၤ အဃိန့ၣ် ထံကီၢ်တဘ့ၣ်တဒ်သိးဘၣ် ဒ်သိးယတဲလၢအါတက့ၢ်ထံကီၢ်န့ၣ် စံၣ်ညီၣ်ကွီၢ်ဘျီၣ်ဒိၣ်န့ၣ် အါတက့ၢ်ဟဲဝဲဒၣ်လၢ အဟဲဝဲဒၣ်လၢ အဝဲဒၣ် အဝဲထံကီၢ်ပဒိၣ်အဘျီၣ်ဒိၣ်ဒီး ထံကီၢ်ပပှၢ်ဘျီၣ်ဒိၣ်ဃုထၢထီၣ်မး လဲၤယါန့ၣ်မးနီၤ အဃိဒီး မ့မ့ၢ်အဝဲန့ၣ် အဝဲန့ၣ် ဘၣ်ဃးလၢစံၣ်ညီၣ်ကွီၢ်တၢ်ဟဲထီၣ်ကဲထီၣ်သးကျဲတခါ ဒီး ခံခါတခါဒီး ဘၣ်ဃးလၢ ကဲမ့ၢ်န့ၣ် ဘၣ်ဃးလၢတၢ်ဃုထၢကမံးတံာ်မး ဟဲဝဲလီၤ. တၢ်ဃုထၢကမံးတံာ်အီၤဒုန့ၣ် အဟဲဝဲဒၣ်ဒ်သိးလၢ တၢ်ကပာ်လီၤန့ၣ် တအိၣ်ကြီဘၣ်. အါတက့ၢ်လၢတၢ်ဃုထၢထီၣ်လၢ ကမျၢၢ် ယသိးလၢတဝီတဖျၢၣ်တဃုထၢထီၣ်ဝဲတၢ်ဃုထၢကမံးတံာ် ပှၤပာ်ထီၣ်အီၤဒီး နကကဲဝဲဒၣ်တၢ်ဃုထၢကမံးတံာ်န့ၣ် ပှဲၤနံၣ်ပှဲၤနံၣ် မ့မ့ၢ် 2 နံၣ်န့ၣ် 2 နံၣ် မ့ၢ် 3 နံၣ် 3 နံၣ် မ့ၢ် 4 နံၣ် 4 နံၣ် 5 နံၣ် 5 နံၣ် ဒီးသးလၢထံကီၢ်တဘ့ၣ်တဘ့ၣ်တၢ်ဘျၢသဲစးခိၣ်သ့ၣ်လီၤ. ထံကီၢ်တၢ်ဘျၢသဲစးကမံးတံာ်န့ၣ် စးထီၣ်လၢထံကီၢ်ပတီၢ်န့ၣ် တၢ်ဃုထၢထီၣ် တဘျီတခီၣ်န့ၣ် တဘျီတခီၣ်န့ၣ် ထံကီၢ်တၢ် မ့မ့ၢ်လၢထံကီၢ်ပတီၢ်ဟီဒုန့ၣ် ထံကီၢ်တၢ်ဘျၢသဲစးခိၣ်သ့ၣ်ကမံးတံာ်ဟီဒုန့ၣ် တၢ်ဃုထၢထီၣ်လၢဘျီၣ်ဒိၣ်ပူၤ ဘၣ်လဲၤခီဖျိဝဲဒၣ်ဘျီၣ်ဒိၣ် ဘျီၣ်ဒိၣ်တဘျီတခီၣ်န့ၣ် ကမျၢၢ်ဃုထၢထီၣ် အဝဲန့ၣ် ဒီးသးလၢထံကီၢ်တဘ့ၣ်တဘ့ၣ်မး မ့မ့ၢ်ယသိးလၢကရူၢ်ပတီၢ် အဝဲဒၣ် န့ၣ်ဟီဒုန့ၣ် အဝဲတဘျီန့ၣ် ဃုထၢထီၣ်က့ၤဝဲဒ်န့ၣ်မး ဒီး တၢ်ဃုထၢကမံးတံာ်ဟီဒုန့ၣ် ကဲသးအါတက့ၢ်လၢ ပတဲလဲၣ် ထံကီၢ်ပဒိၣ်ဃုထၢထီၣ်ဝံၤလီၤန့ၣ် ဒုးအိၣ်ဒီး ကမၤအိၣ်ဝဲဒၣ်ဒီး ထံကီၢ်တၢ်ဃုထၢကမံးတံာ် အဘျီၣ်ဒိၣ်န့ၣ်အိၣ်လံဘျီဂီၢ်န့ၣ် တုၤလၢပှၤတီခိၣ်ရိၣ်မဲအိၣ်လီၤန့ၣ် ကမံးတံာ်သ့ၣ်တဖၣ် အဝဲဒုးအိၣ်ထီၣ်က့ၤဝဲဒၣ်ကမံးတံာ်လၢတၢ်ဖီလာ်မးနီၤ. ခီမီဝဲလီၤက့ၤဝဲလၢ ယသိးလၢကီၢ်ရ့ၣ်ပတီၢ် ကီၢ်ဆၣ်ပတီၢ်လၢ ကရူၢ်ပတီၢ်လီၤ ဝဲလီၤလီၤ ဒုးအိၣ်ထီၣ်ဝဲကမံးတံာ်သ့ၣ်တဖၣ်လၢပှၤတီခိၣ်ရိၣ်မဲ ခီမီတၢ်ဃုထၢမ့ၢ်အိၣ်အီၤဒုဒီး တၢ်ဃုထၢအီၤန့ၣ် ဒ်သိးထံကီၢ်လၢ အဝဲကဲဝဲထံကီၢ်လၢကိးလၢ democracy န့ၣ် တၢ်ဃုထၢန့ၣ် အတအိၣ်ထဲလၢထံကီၢ်ပတီၢ် အိၣ်လၢ စးလၢသဝီကရူၢ်လၢထၢဆီန့ၣ် အဃိန့ၣ် အိၣ်ဒၣ်ကမံးတံာ်ခဲလၢာ်လီၤ. တၢ်ဃုထၢကမံးတံာ်န့ၣ် ခါမ့ၢ်ဘၣ်မၤတၢ်ဃုထၢကမံးတံာ်ဒီးမၤဝဲလီၤ. ခီမီလၢထံကီၢ်ပတီၢ် ခီမီလၢပှၤကကဲကရူၢ်ခိၣ်မ့ၢ်ဂ့ၤ, ပှၤကကဲထီၣ်ကရူၢ်ခိၣ် ကီၢ်ရ့ၣ်ခိၣ် ကီၢ်ဆၣ်ခိၣ်, ပှၤကကဲထီၣ်တၢ်ခိၣ်တၢ်နၢ်န့ၣ် ကဘၣ်ခီဖျိလၢကမံးတံာ်လီၤ. ကဘၣ်ခီဖျိတၢ်ဃုထၢလီၤ. အဝဲဒၣ် မ့ၢ်အဝဲဒၣ် အနံၣ်အလါမ့ၢ်တဒ်သိးဘၣ်န့ၣ်မး ဘၣ်ထီၣ်ခီဖျိတၢ်ဃုထၢမးလီၤ. ပှၤလဲၤပာ်လီၤတသ့ဘၣ် အဝဲ တမ့ၢ်အသိးလၢသုးတၢ်နဲၣ်ပှၤပာ်လီၤ. အဝဲန့ၣ်ဝံၤဒုဒီး ထံကီၢ်တနီၤဒုန့ၣ် မၤဝဲတဘျီဃီဝဲယဲ, ခီမီထံကီၢ်တနီၤန့ၣ် စးလၢကီၢ်ရ့ၣ်ကီၢ်ဆၣ်ပတီၢ်ဒီး ပတဲလဲၣ် စးလၢထံကီၢ်ပတီၢ်န့ၣ် မၤဝဲတၢ်ဃုထၢတဘျီဃီလီၤယၤန့ၣ် အိၣ်ယဲ, နီၢ်သးလၢတၢ်သိၣ်တၢ်သီ ထံကီၢ်တဘ့ၣ်ဘ့ၣ်တၢ်ကွဲးသးဖီခိၣ်မးဒ်သိးဘၣ်, နီၢ်သးလၢပှၤကကွဲးဝဲဖီခိၣ်လီၤ. အဃိန့ၣ်ဒီး တမံၤတမံၤဝဲဒုန့ၣ် ထံကီၢ်တဘ့ၣ်လၢ ဒ်သိးလၢပယီၤကီၢ်ခဲခဲန့ၣ် အိၣ်ဒၣ်ပဒိၣ်ပတြီၤ, ပဒိၣ်ပတြီၤလၢမ့ၢ်ဝဲဒၣ်ဖါတံၢ်မ့ၢ်အီၤလဲၣ်သ့ၣ်ဖှဲး, အဝဲန့ၣ် အဝဲဖီၣ်ပတြီၤဝဲထံကီၢ်, ဒီးအဝဲကဲစ့ဝဲကီၢ်ခိၣ်ပတြီၤ, ခဲခဲသိးယိၤကီၢ်တၢ်အိၣ်သးဖီခိၣ်ဒုန့ၣ် အဝဲ စ့ထါ တအိၣ်လၢၤဘၣ်အဃိဒီး ထီၣ်ကဝဲလၢ ဖုမထါ, ဖုမထါဒီး အဝဲကဲထီၣ်ကဝဲပဒိၣ်ပတြီၤ အဝဲထီၣ်ဖီၣ်ဝဲဒၣ်ဒု, အဝဲန့ၣ် ထံကီၢ်ခီမီန့ၣ် အလဲၤခီမီန့ၣ် လၢအကဆီတလဲတၢ်သိၣ်တသီဒု တအိၣ်တမၤတန့ၢ်လၢၤဘၣ်မ့ၢ်ဝဲလဲၣ် လၢ democracy ကီၢ် အဝဲန့ၣ်ဘၣ်ဃးလၢ democracy ထံကီၢ်မး, မ့မ့ၢ်လၢ dictatorship ထံကီၢ်မ့ၢ်သုးထံကီၢ်န့ၣ်န့ၣ် အိၣ်ဝဲဒၣ်ခံခါလီၤ. မ့မ့ၢ်လၢသုးအီၤဒုန့ၣ် မ့မ့ၢ်လၢသုးပှၤပၢတၢ်လၢသုးအီၤဒုန့ၣ် အိၣ်ဝဲဒၣ် ပဒိၣ်, ပဒိၣ်လီၤ ပပှၢ်တအိၣ်ဘၣ်. သုးလီၤဆီဒၣ်လၢသုးမီၤစိရိၤထံကီၢ်မ့ၢ်ဂ့ၤ, စီၤပၤထံကီၢ်မ့ၢ်ဂ့ၤ, တၢ်ဘူၣ်တၢ်ဘါထံကီၢ် ကလီၤဝါကိးလၢ theocracy, monarchy, dictatorship ထံကီၢ်ဒ်န့ၣ် အါတက့ၢ်လၢ အိၣ်ဝဲဒၣ်တဖုလီၤ, အိၣ်ဝဲဒၣ်ပဒိၣ်တဖုလီၤ. ဒီး ဘျီၣ်ဒိၣ်, ထံကီၢ်ဘျီၣ်ဒိၣ်အံၤန့ၣ် ထံကီၢ်ဘျီၣ်ဒိၣ်ခိၣ်သးယဲဒီးအိၣ်ဧါ, အတအိၣ်ဘၣ်. အအိၣ်ဒၣ်ထဲ ထံကီၢ်ကမျၢၢ်စံၣ်ညီၣ်ကွီၢ်တခါလီၤ တၢ်န့ၣ်အိၣ်. အဝဲန့ၣ် တအိၣ်ဝဲခံ အဃိန့ၣ် ကဒါလီၤခံကဲး ထံကီၢ်လၢအပၢတၢ်လၢသုးမ့ၢ်ဂ့ၤ, အပၢတၢ်လၢတၢ်ဘူၣ်တၢ်ဘါမ့ၢ်ဂ့ၤ, အပၢတၢ်လၢစီၤပၤမ့ၢ်ဂ့ၤန့ၣ် အတၢ်အိၣ်ဒၣ် ထံကီၢ်ပဒိၣ်ဘျီၣ်ဒိၣ်တခါ ဒီး စံၣ်ညီၣ်ကွီၢ်ခံခါလီၤ. ဘျီန့ၣ် စံၣ်ညီၣ်ကွီၢ်ဝဲန့ၣ် အိၣ်ဝဲဒၣ်လၢပှၤတဒူၣ်အံၤဖီလာ်ဒီး မ့ၢ်ပှၤတဒူၣ်မ့ၢ်တဲဒၣ်တလၢန့ၣ် မ့ၢ်စံၣ်ညီၣ်တသ့ဘၣ်. အဃိန့ၣ် အဝဲန့ၣ် အလဲၤဒ်သိးတၢ်ကရၢကရိမး တၢ်လၢတၢ်ကရၢကရိန့ၣ် ပှၤပၢၤလီၢ်ဆ့ၣ်နီၤဒီးအဒိၣ်ကတၢၢ်လီၤ. အဝဲဒၣ်အစံၣ်ညီၣ်ကွီၢ်ဒူၣ်န့ၣ် အိၣ်လၢပှၤပၢၤလီၢ်ဆ့ၣ်နီၤဖီလာ်ဒီးယါန့ၣ်မး အဝဲယါန့ၣ် အဝဲလဲၤယါန့ၣ်မး တၢ်ကရၢကရိန့ၣ် ပုံစံလဲၤယါန့ၣ် တၢ်ကရၢကရိဒူၣ်ဒီး အိၣ်ဝဲဒၣ် တၢ်ဂ့ၢ်တၢ်ကျိၤမ့ၢ်အိၣ်ဒီး နဘၣ်လဲၤတီၢ်လၢပှၤစံၣ်ညီၣ်ကွီၢ်အိၣ်ဒီး စံၣ်ညီၣ်ကွီၢ်ဒီး နကဘၣ်တဲသကိးဒီးပှၤပၢၤလီၢ်ဆ့ၣ်နီၤလီၤ နကဘၣ်ကျဲၤသကိးဝဲလီၤဒီး အလဲၤယါန့ၣ်မး တၢ်လၢတၢ်ကရၢကရိန့ၣ်န့ၣ်လီၤ. မ့ၢ်လီၤန့ၣ် တၢ်လၢသုးမီၤစိရိၤတၢ်မ့ၢ်လဲၣ် dictatorship ထံကီၢ်မ့ၢ်ဂ့ၤ ပှၤပၢလၢစီၤပၤမ့ၢ်ဂ့ၤ ပှၤပၢလၢတၢ်ဘူၣ်တၢ်ဘါမ့ၢ်ဂ့ၤန့ၣ် အတၢ်အိၣ်ခံခါလီၤ. အတၢ်အိၣ်ခံခါအံၤကျဲလီၤ. အိၣ်ခံခါလီၤ တၢ်ဃုထၢကမံးတံာ် no တအိၣ်ဘၣ်. တၢ်ဃုထၢကမံးတံာ်တအိၣ်ဘၣ်. ထံကီၢ်ဘျၢတအိၣ်ဘၣ် တၢ်ဒူၣ်န့ၣ်တအိၣ်ဘၣ်. အဃိန့ၣ်ဒီး အိၣ်ဝဲဒၣ်တဘျီဃီဒီး ဟဲဝဲဒၣ်လၢပၢပြးလၢပဒိၣ်ပပှၢ်န့ၣ် တၢ်အိၣ်ဝဲလၢဝဲၤကျိၤဝဲဒီး တၢ်တၢ်ဘၣ်ဒုးအိၣ်ခဲလၢာ်လီၤ. မ့မ့ၢ်လၢတၢ်ဖီလာ်တခါအီၤဒုန့ၣ် လီၤဆီဒၣ်တၢ်လၢအဝဲန့ၣ် ဟံးန့ၢ်လၢအမဲရကၤတၢ်အီၤဒုန့ၣ် အမဲရကၤတၢ်ဒီးအိၣ်ဝဲဒီး agency လၢလီၤဆီဆီ အိၣ်မး agency ဒီဒူၣ် ဆီသးလၢ CIA မ့ၢ်ဂ့ၤ FBI မ့ၢ်ဂ့ၤ agency သ့ၣ်တဖၣ်န့ၣ် ပဒိၣ်ဒုးအိၣ်ထီၣ်က့ၤဝဲမး ပဒိၣ် တၢ်လၢအလိၣ်သ့ၣ်တဖၣ်ဒီး ပဒိၣ်တနီၤဒုးအိၣ်ထီၣ်က့ၤဝဲတခါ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 အိၣ်မး အဝဲန့ၣ် အဝဲန့ၣ်လဲၤကဒါယဲန့ၣ်မး ဒ်သိးလၢထံကီၢ်တဘ့ၣ်တဘ့ၣ်ဒီး ပဒိၣ်ကမၤဝဲမး တနီၤဒုးတၢ်အိၣ် တနီၤဒုးတၢ်တအိၣ်ဘၣ်မး ဒီး ဒ်သိးလၢပှၤလၢပၢတၢ်ပြးဒၣ်ပှၤထီၣ်ခိၣ်ခီၣ်နၢ်သ့ၣ်တဖၣ် အတၢ်ပၢတၢ်ပြးမး အဃိန့ၣ်ဒီး မ့ၢ်က့ၤတဲကဒါလၢပှၤကညီတၢ်ဂ့ၢ်န့ၣ် ဝဲပှၤကညီတၢ်ဒုးအိၣ်ဒၣ်တၢ်ကရၢကရိလီၤ. တၢ်ကရၢကရိဒီး တၢ်ကရၢကရိယၤ ပတဲဝဲလၢ KNU မး KNU န့ၣ်အိၣ်ဒၣ်တၢ်ကရၢကရိလီၤ. KNU တၢ်ကရၢကရိန့ၣ် ပဒိၣ်ဒီးတအိၣ်ဘၣ် no government ပပှၢ်တအိၣ်ဘၣ် no ပပှၢ် KNU တၢ်န့ၣ် KNU တၢ်န့ၣ်လီၤဆီတခါ KNU တၢ်ဒုးန့ၣ်ထိၣ်သတြီၤတၢ်တကးတသ့ဘၣ်. ပမ့ၢ်တဲတၢ်ကတိၤလၢလၢ်ဒီးကဲတၢ်ကရၢကရိန့ၣ် တဲဝဲလၢစံၣ်ညီၣ်ကွီၢ်အပူၤ အစံၣ်ညီၣ်ကွီၢ်န့ၣ် အိၣ်ဝဲဒၣ်လၢ အ chairman အဝဲၤကျိၤကျါလၢဂီၢ်အံၤ အိၣ်ဝဲဒၣ်လၢ chairman အဝဲၤကျိၤကျါအံၤန့ၣ် အစံၣ်ညီၣ်ကွီၢ်န့ၣ် အိၣ်ဝဲဒၣ်လၢဝဲၤကျိၤကျါ နီၢ်ကီၢ်စံၣ်ညီၣ်ကွီၢ်န့ၣ် ကဘၣ်အိၣ်လီၤဆီဆီ ကဘၣ်အိၣ်လၢတၢ်ဖီခိၣ်ဒိၣ်ကတၢၢ်လီၤ. ပှၤမၤတၢ်မ့ၢ်တဘၣ်ဘၣ်န့ၣ် ကဘၣ်စံၣ်ညီၣ် ကဘၣ်တီၢ်လီၤ. တၢ်တၢ်ကရၢကရိဒုး တၢ်ကရၢကရိဒုးကတဲလၢခံတဘျီန့ၣ် ပှၤတၢ်ကရၢကရိဒုးတၢ် နထိၣ်သတြီၤဒီးထံကီၢ်ပတီၢ်တၢ်တသ့ဘၣ်. မ့မ့ၢ်လၢပှၤမ့ၢ်သူၣ်ထီၣ်လၢပဒိၣ်အီၤန့ၣ်တဲသ့မး, မ့ၢ်ပဒိၣ်အီၤဒီးတၢ်မ့ၢ်တအိၣ်ဘၣ်ဂၤ, ဒ်သိးပဒိၣ်အီၤဒီး အလဲၤတမံၤ တၢ်ကရၢကရိအီၤဒီး အတဘူးလိာ်သးထံကီၢ်တၢ်နီတစဲးဘၣ် မ့ၢ်တဲတၢ်ကတိၤန့ၣ်, တၢ်ကရၢကရိန့ၣ် အိၣ်ဒၣ်ပှၤတၢ်ဆဲး အိၣ်ဒီးပှၤပၢလီၢ်ဆ့ၣ်နီၤတၢ်ခံ အိၣ်ဒၣ်ဒီး ပတဲလၢအတၢ်မၤဝဲၤကျိၤသ့ၣ်တဖၣ်, ဒီးစံၣ်ညီၣ်ကွီၢ်နာ်က့န့ၣ် အိၣ်လၢပှၤပၢလီၢ်ဆ့ၣ်နီၤဖီလာ်လီၤမး အဃိန့ၣ် ထိၣ်သတြီၤတသ့ဘၣ် အဃိန့ၣ်ဒီး တမံၤတမံၤပနံၤညါပတဲဘၣ်ဃးလၢထံကီၢ်လီၤ အဃိန့ၣ် ပှၤကညီဖိန့ၣ် မ့ၢ်လီၢ်ကီၢ်ထံကီၢ်န့ၣ် ကဘၣ်မၤတၢ်ဝဲ, တၢ်ဝဲရ့ဒိၣ်မး, တၢ်ကဘၣ်သိၣ်လိအီၤလၢကၠိလၢကီၢ် တၢ်ကဘၣ်ဟ့ၣ်ဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ်န့ၣ် အတၢ်သ့ၣ်ညါနၢ်ပၢၢ်ဘၣ်ဃးလၢပၢပြးတၢ်သးသီဂ့ၢ်ကျိၤသ့ၣ်တဖၣ်, ပၢပြးဂ့ၢ်ကျိၤမ့ၢ်ဂ့ၤ တၢ်ကဘၣ်န့ၣ် ကဘၣ်အိၣ်မး, ဒိ သိၣ်လိဘၣ်စၢၤကၢ်ကဲလီၤ ခီမီထံရူၢ်ကီၢ်သဲးတအိၣ် တၢ်ဘျၢသဲစးတအိၣ်န့ၣ် သိၣ်လိဘၣ်စၢၤဒုးသ့ၣ်ညါဘၣ်စၢၤကၢ်ကဲ, ဘၣ်သ့ၣ်သ့ၣ်ဒီးသူၣ်ဘီၣ်သးစၢ်လၢခံဒီး မ့ၢ်ဒိၣ်ဒီး အသူၣ်ကိၢ်သးအိၣ်လၢကမၤန့ၢ်အထံအကီၢ်ဒီး ကအိၣ်တနီၤနီၤယါ, မ့မ့ၢ်လၢနမ့ၢ်တလီၢ်ကီၢ်ထံကီၢ်ဘၣ်အီၤဒုဒီး အတလိၣ်လၢၤဘၣ်မး ပယီၤတၢ်အိၣ်လၢာ်လံမး ပယီၤတၢ်န့ၣ်အိၣ်ဆိးလီၤ. ပယီၤတၢ်န့ၣ် ပယီၤတၢ်ခဲခဲအံၤန့ၣ် ပမ့ၢ်တဲတၢ်ကတိၤလၢလၢာ်န့ၣ် ပယီၤတၢ်န့ၣ် ပယီၤတၢ်ဘျၢသဲစးခိၣ်သ့ၣ်န့ၣ် အတၢ်အိၣ်ဆိးလီၤ. ပယီၤတၢ်န့ၣ် ထံကီၢ် အဝဲစံၣ်ညီၣ်ကွီၢ်ဘျီၣ်ဒိၣ်တၢ်အိၣ်, ထံကီၢ်တၢ်ဘျၢသဲစးတၢ်အိၣ်, အဝဲ ထံကီၢ်ကမျၢၢ်စံၣ်ညီၣ်ကွီၢ်တၢ်အိၣ်, ထံကီၢ်ပဒိၣ်အတၢ်အိၣ်, ထံကီၢ်ပပှၢ်အတၢ်အိၣ်, တၢ်ဃုထၢကမံးတံာ်အတၢ်အိၣ်, ပယီၤတၢ်န့ၣ်အိၣ်ဆိးလီၤ. ဘၣ်ဃးလၢပဒိၣ်ပၢပြးဝဲၤကျိၤသ့ၣ်တဖၣ် ပယီၤတၢ်ပၢ်န့ၣ် ပယီၤတၢ်န့ၣ်အိၣ်ဆိးလီၤမး, အထံရူၢ်ကီၢ်သဲးန့ၣ် အဝဲဒၣ်အတၢ်ဘျၢသဲစးတအိၣ်ဘၣ်လၢပှဲၤလံ. နာ်က့န့ၣ် ခီဖျိလၢ ပှၤသ့ၣ်တဖၣ်ဒုန့ၣ် နအဲၣ်ဒိးဂုာ်လီၤသးတၢ်စိတၢ်ကမီၤ ယအဲၣ်ဒိးဂုာ်တၢ်စိမးအဃိန့ၣ်ဒီး လၢပဒိၣ်အလီၢ်အီၤဒုန့ၣ် သုးဟံးန့ၢ်က့ၤတၢ်စိတၢ်ကမီၤ, အခီမီန့ၣ် ပှၤအိၣ်ဝဲတဖုဖဲန့ၣ် ကိးဝဲဒၣ်လၢ defense, defense ဝဲအံၤန့ၣ် အဝဲ ကိးကလီၤဝါကိးလၢ coup န့ၣ် အိၣ်ဝဲဟံးန့ၢ်က့ၤတၢ်စိတၢ်ကမီၤလၢ ကီၢ်ခိၣ်လီၢ်ဒီး ကီၢ်ခိၣ်လီၢ်မး, ဟံးန့ၢ်က့ၤလၢကီၢ်ခိၣ်လီၢ်အံၤဘျီဒီး အဝဲအိၣ်ဝဲဖီၣ်က့ၤဝဲဒၣ်သ့ၣ်တဖၣ်အံၤ, တုၤဝဲဖီၣ်လီၤဒီး အဝဲ အမၤသကိးဝဲဒီးပှၤဒူၣ်မး မၤသကိး မၤသကိးဘၣ်ဆၣ်သနာ်က့န့ၣ် တၢ်လၢသုးမ့ၢ်အိၣ်ဒုဒီး အဝဲလဲၤဝဲလၢသုးလီၤမး, ခီမီန့ၣ် အဝဲသုးလီၤဒီး အဝဲလဲၤက့ၤလၢသုး, တုၤလၢအဝဲမၤအဲၣ်ဂီၢ်န့ၣ် တၢ်လၢထံကီၢ်စံၣ်ညီၣ်ကွီၢ်ဖးဒိၣ်လဲၣ်ဒီးန့ၣ် freeze လီၤ, အတၢ် freeze, တၢ်ဃုထၢကမံးတံာ်န့ၣ် freeze အတၢ်န့ၣ်, ဘျီန့ၣ် ထံကီၢ် freeze ဖဲ အတၢ်အိၣ်ဝဲဒၣ်ခံခါက့ၤလီၤ ပယီၤတၢ်န့ၣ်, ပယီၤတၢ်န့ၣ် အလဲၤလၢသုးမး အလဲၤက့ၤလၢ dictatorship အဃိန့ၣ်, ဒ်သိးယတဲမုၢ်လီၤ dictatorship အီၤဒုန့ၣ် ခဲဝဲက့ၤလၢ dictatorship အဃိန့ၣ်ဒီး ပယီၤတၢ်န့ၣ်က့ၤလၢ dictatorship အဃိန့ၣ် တၢ်အိၣ်ဝဲဒၣ်ဖဲတခါဒီး တၢ်အိၣ်က့ၤဖဲတခါ, လၢအဂၤဒုးတၢ်အိၣ်ဘၣ်တၢ်န့ၣ် အ freeze မး အ freeze, အ freeze လၢကၠီတၢ်ဒုး freeze လၢကၠီ, ဖဲလဲၣ် အပတုာ်ဃာ်သးလၢကၠီမး. အဃိန့ၣ် တၢ်အိၣ်ဝဲဒၣ်တၢ်ခံခါအံၤ ဘျီန့ၣ် အဝဲပၢဆှၢဒၣ်ယၤန့ၣ်မးနီၤ. အဃိန့ၣ် ပယီၤတၢ်အိၣ်သးန့ၣ်လဲၣ် အဃိန့ၣ် ပဝဲပှၤကညီဒုဒီး ပတၢ်ဒုတအိၣ်ဘၣ်မး တၢ်ဒုဒု ပတၢ်တအိၣ်အဃိန့ၣ်ဒီး အဝဲဒၣ်ပတဲပၠးဒ်သိးလၢတၢ်သ့ၣ်ညါနၢ်ပၢၢ်တၢ်ဂ့ၢ်တခီနီၤလီၤမးနီၤ. ဘၣ်ဃးလၢထံရူၢ်ကီၢ်သဲးအတၢ်ဂ့ၢ်တၢ်ကျိၤတဒိၣ်တဆံးမးနီၤ. အဃိန့ၣ် ပှၤဒိကနၣ်တၢ်ဖိတၢ်ဘျုးကိးဂၤဒဲးလီၤ. မ့ၢ်ကနၣ်ဝဲဒီးနီၤ ပှၤလၢကနၣ်သ့ၣ်တဖၣ်ဒီး ဘၣ်သ့ၣ်ကမၤန့ၢ်တၢ်တမံၤမံၤဧါ. မ့ၢ်တကနၣ် မ့ၢ်တမၤန့ၢ်နီၤဝဲသ့ၣ်တဖၣ်န့ၣ် ပှၤကနၣ်မုာ် ကနၣ်မုာ်ဒီးနၤသ့ဒီးတၢ်ဂ့ၢ်ကီဒီး အိၣ်ဒၣ်ဆ့ခီအံၤနီၤလီၤယဲဒၣ်အံၤ ပှၤလၢမ့ၢ်အဲၣ်ဒိးကနၣ်ဒီး ကကနၣ် မ့ၢ်ကနၣ်ဘၣ်နီတမံၤဘၣ်. That's okay ကလီၤတဲဝဲဒၣ်. တၢ်ဘျုးတၢ်ဖှိၣ်လီၤ ပှၤဒိကနၣ်ဖိတဘျီကဒီး အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုပူၤဒါ.